ဝ့ၢ်တကူၣ်ကီၢ်ခီ မယၤကိသမိုင်းဝေသိ ကဝီၤဒ့နီၣ်ဂံၢ် 1 ပူၤ ကဝီၤဒ့သးပှၢ် ခီဖျိလၢကမျၢၢ်တၢ်ဘၣ်ကဲသုးလံာ်အဖီခိၣ် ပၢ်တဂၤပာ်ဃုာ် သးစၢ် 12 ဂၤ ဘၣ်တၢ်နုာ်လီၤဖီၣ်အီၤလၢဟံၣ်ပူၤဝံၤ တၢ်ဟ့ၣ်လီၤအီၤဆူသုးအစုပူၤအဂ့ၢ် ပှၤလီၢ်ကဝီၤဖိဖဲန့ၣ်တဖၣ်တဲဝဲန့ၣ်လီၤ. ဖဲလါမၢ်ၡး 27 သီနံၤ ဟါခီဆၢကတီၢ် ကီၢ်ဆၣ်မယၤကိ သမိုင်းဝေသိ ကဝီၤဒ့နီၣ်ဂံၢ် 1 ပူၤ ဖိသၣ်သၢဂၤအပၢ်တဂၤ ပာ်ဃုာ်သးစၢ် 12 ဂၤန့ၣ် ပၢပြးသးစၢ်ဒီးပှၤအၢဖိတဖၣ် တၢ်ဘၣ်ကဲသုးလံာ်အဖီခိၣ် နုာ်လီၤဖီၣ်တၢ်တုၤလၢဟံၣ်ပူၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သမိုင်းဝေသိ ကဝီၤဒ့နီၣ်ဂံၢ် 1 ပူၤ ဖဲလါမၢ်ၡး 27 သီနံၤ ဟါခီကတီၢ်န့ၣ် ပၢပြးသးပှၢ်ဒီးပၢၤကီၢ်တဖၣ် က့ၤဖီၣ်ဝဲဖိသၣ်သၢဂၤအပၢ်တဂၤပာ်ဃုာ် သးစၢ် 12 ဂၤ ဘၣ်တၢ်က့ၤဖီၣ်န့ၢ်ဆူၣ်အီၤန့ၣ်လီၤ. ပှၤလၢဘၣ်တၢ်က့ၤဖီၣ်အီၤအကျါ သ့ၣ်ညါဝဲထဲ တ့ၣ်အဝ့တဂၤလီၤဝံၤ အဂၤတဖၣ်တခီဒု တသ့ၣ်ညါဝဲလီၤတံၢ်ဘၣ်. တမ့ၢ်လၢဖီၣ်တၢ်ဖးဘၣ်ဒီး မ့ၢ်ဒၣ်ဟဲဟ့ၣ်ကမျၢၢ်တၢ်ဘၣ်ကဲသုးလံာ်လၢဟံၣ်ဒီး လၢညါတဲဃာ်ဝဲလၢ ပှၤဆီဟံၣ်ဆီဃီတဖၣ် တၢ်ကပျဲပူအီၤဘၣ်ဆၣ် လၢကတီၢ်အံၤ ဖီၣ်ဝဲခဲလၢာ်အဂ့ၢ် လီၢ်ကဝီၤဖိဖဲန့ၣ်တဖၣ်တဲဝဲန့ၣ်လီၤ. သမိုင်းဝေသိ ကဝီၤဒ့နီၣ်ဂံၢ် 1 ပၢပြးသးပှၢ်လီၢ်လံၤ ဃ့ၢ်ဖျိးကွံာ်အဃိ လၢအဝဲအလီၢ်န့ၣ် ကီၢ်ဆၣ်လဲၣ်သးယၤ ပၢပြးသးပှၢ်အသီဖီၣ်ထီၣ်ကဒီးမူဒါအဂ့ၢ် သမိုင်းဝေသိပူၤ ဟံၣ် 100 ဖျၢၣ်အခိၣ် ဒီးပၢပြးသးပှၢ်တဖၣ် တဲပျံၤတဲဖုးဟ့ၣ်တၢ်ဆီၣ်သနံးလၢ သးစၢ်တဖၣ်အဖီခိၣ်အိၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လၢကတီၢ်အံၤ ဝ့ၢ်တကူၣ်ကီၢ်ခီပူၤ ပှၤလၢဖီၣ်တၢ်ဖးဘၣ်လၢကဘၣ်ကဲသုးတဖၣ် သုးကီၣ်ကးဟဲကိးအီၤဒ်သိး ကသမံသမိးတၢ်အိၣ်ဆူၣ်အိၣ်ချ့အဂီၢ်ဝံၤ သမံသမိးဆူၣ်ချ့ဖဲ မင်္ဂလာဒုံသုးတၢ်ဆါဟံၣ်အဂ့ၢ် ပှၤလၢအိၣ်တ့ၢ်လၢကဘၣ်သမံသမိးဆူၣ်ချ့ဒီး ပှၤလၢသမံသမိးဝဲဝံၤတဖၣ် တပျၢ်က့ၤဝဲဆူအဟံၣ်ဖိဃီဖိအိၣ်လၢၤဘၣ်အမဲာ်ညါ သုးတကပၤ ဟံးန့ၢ်ဃာ်အလီတဲစိအဂ့ၢ် ပှၤလၢကဘၣ်သမံသမိးဆူၣ်ချ့ဖဲ ဘယ့ၣ်နီၣ်သုးတၢ်သမံသမိးတဖၣ် ဘၣ်တၢ်ဖီၣ်န့ၢ်ဆူၣ်ဃာ်အီၤဝံၤ တၢ်ပတုာ်ကွံာ်ဃာ်အတၢ်ဆဲးကျိးဒီးဟံၣ်ဖိဃီဖိတဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ.